နၤလၢအဂ့ၤ ပုၢ်ဖိဝဲၢ်ဖိတမူတကိး တနၤညါတချုးမံဒံးဘၣ် ဘၣ်သးတဲတၢ်တစဲးဖိဒံးနၤ, ယကတဲတၢ်ဂ့ၢ်တၢ်ကျိၤ ဘၣ်ထွဲဘၣ်ဃးလိာ်သးဒီးပှၤတရူးဖိသ့ၣ်တဖၣ်အသူဝဲ အတၢ်ဟဲဃုအီၣ်ကျိၣ်ဃုအီၣ်စ့ ဟဲမၤအီၣ်မုၢ်ကျိၤဝဲၤကွာ်လၢယိၤကီၢ်သ့ၣ်တဖၣ်, ယကွၢ်ကွၢ်ခဲခဲခဲန့ၣ် ခဲခါအံၤမ့ၢ်ဝဲဒၣ်တၢ်လီၤဘၣ်ယိၣ်လၢကီၢ်ကၠီၣ်တဲၣ်အဂီၢ်ဒိၣ်မး. တၢ်လၢတရူးန့ၣ်ဒုး အဝဲန့ၣ်ယတတဲဘၣ်ဃးဒီးတရူးပဒိၣ်ဘၣ်, တၢ်လၢတရူးပဒိၣ်ဒီးယိၤပဒိၣ်န့ၣ်ဒုး အသူဝဲ အိၣ်ဒီးအတၢ်ရ့လိာ်မုာ်လိာ်လၢအဂ့ၤလီၤ. ဖံးစၢၤမၤစၢၤလိာ်သး, တၢ်လိၣ်တၢ်ဆှီမ့ၢ်အိၣ်ထီၣ်လၢတၢ်ဟံးလိကျိၣ်ဟံးလိစ့န့ၣ်ဒီး ယိၤပဒိၣ်ဃ့လိတရူးပဒိၣ်စ့အိၣ်, အဝဲန့ၣ်ဒုးပတတဲဘၣ်တၢ်တခါန့ၣ် အဝဲကီၢ်တဘ့ၣ်ဘၣ်တဘ့ၣ် ပဒိၣ်တကကိးပဒိၣ်အတၢ်မၤစၢၤလိာ်သး, အန့ၣ်ဒုးပနၢ်ပၢၢ်သ့လီၤ. ဘၣ်ဆၣ်သနာ်က့ တၢ်လၢယကတဲခဲခါအံၤ မ့ၢ်ဝဲဒၣ်တရူး လၢအသူဝဲ ဟဲမၤအီၣ်မုၢ်ကျိၤဝဲၤကွာ်လၢယိၤကီၢ်သ့ၣ်တဖၣ်, ပထံၣ်ဘၣ်လၢခဲခါအံၤန့ၣ် တရူးအ company ခဲခါအံၤဒ်သိးဒီးပသ့ၣ်ညါတရူးအမီတကါ, ကိးဝဲဒၣ် รถไฟฟ้า အကါ electric သ့ၣ်တဖၣ်န့ၣ် ပှၤ အ company ပၢၢ်ထီၣ်ဒီဒူၣ်ဒီထၢညါ, လၢအမံၤဟူဟူန့ၣ် ဒ်သိးဒီး MG, MG န့ၣ် ဟဲနုာ်လီၤဆိလၢပှၢ်မဲာ်ညါ, ဝံၤဘျီန့ၣ်ဒီးလၢခံဒီးမတၤဒုလီၤ, ဒ်သိးဒီး BYD ဟဲပိာ်ထီၣ်အခံ, ဝံၤဘျီန့ၣ်ဒီး Changan, ဝံၤဘျီ အကါသ့ၣ်တဖၣ်န့ၣ် အမံၤ တနၢ်ဟူနၢ်ပှ့ၤဘၣ်နီၢ်ခီၣ်ဘၣ် Neta ကကန့ၣ်န့ၣ်, အကါသ့ၣ်တဖၣ်န့ၣ်ဒီး ဆါဝဲဒၣ်ပှ့ၤဘၣ်သံဘၣ်သိလီၤ ယတဲနၤ အပတီၢ်တုၤလၢပှၤကပၤကါလၢ ဂ့ၤဂ့ၤသ့ၣ်တဖၣ်န့ၣ် ဆါက့ၤဝဲဒၣ်တန့ၢ်လၢၤဘၣ်. ဖဲအပူၤကွံာ်န့ၣ်ဒီး ကပၤအကါအ company ဒ်သိးဒီး Subaru န့ၣ် ဘၣ်ဟးထီၣ်ကွံာ်ဝဲဒၣ်လၢယိၤကီၢ် အိၣ်ဝဲဒၣ်တန့ၢ်လၢၤဘၣ်. အခီပညီပြၢတၢ်ပှ့ၤဒီးပှၤဂၤတန့ၢ်ဘၣ်. ခဲခါအံၤကဒီးပိာ်ထွဲထီၣ်အခံလၢကိးဝဲဒၣ် Suzuki, ကါနမ့ၢ်နီၤ တမ့ၢ် Suzuki လၢ cycle ဘၣ် ကါသ့ၣ်တဖၣ်သနာ်က့ အသုဝဲတတ့ဝဲဒၣ်လၢယိၤကီၢ်လၢၤဘၣ်. ဘၣ်ဆၣ်သနာ်က့ဒီးန့ၣ်ဒုးကဆါဝဲဒၣ်ဒံး က import လီၤဝဲဒၣ်လၢ ကီၢ်လၢအတ့ကါ Suzuki ဘူးဘူးသ့ၣ်တဖၣ်န့ၣ် ကဟဲက့ၤဆှၢနုာ်ဆါဝဲဒၣ်လၢယိၤကီၢ် ပထံၣ်ဘၣ်လၢ company ဒ်သိးဒီးကါသ့ၣ်တဖၣ်န့ၣ် တရူးအကါဟဲနုာ်လီၤရးမးခဲခါအံၤ မ့ၢ်အကျၢၤထဲလဲၣ်တကျၢၤထဲလဲၣ်တဲတဘၣ်ဘၣ် ပှ့ၤဒုးပှၤတမ့ၢ်လၢပှ့ၤဘၣ်ထဲန့ၣ်တၢ်ကံဘၣ်. အဃိသတးဒီးန့ၣ် ပထံၣ်ဘၣ်လၢအဝဲန့ၣ် မ့ၢ်ဝဲဒၣ်တၢ်မၤမုၢ်ကျိၤဝဲၤကွာ်တခါ လၢ အလီၤဘၣ်ယိၣ်ဒိၣ်မး အလီၤဘၣ်ယိၣ်ဒိၣ်မး အခီပညီအကါသ့ၣ်တဖၣ်န့ၣ် second hand န့ၣ် ယတဲနၤ နလဲၤဆါပှၤမးတပှ့ၤနီၢ်ဆိဘၣ် ပှၤတၢ်အ battery တဖျၢၣ်တဖျၢၣ်န့ၣ် တၢ် electric နီၤ ကဘၣ်သူဝဲ battery ဒီး အကါ battery တဖျၢၣ်တဖျၢၣ်န့ၣ် ပှၤတဂၤတၢ် 5 ကလီၢ် 6 ကလီၢ်ညါ ဒီးနမီတကါဖိတဘ့ၣ် နလဲၤပှ့ၤ 7 ကလီၢ် 8 ကလီၢ် အ battery 5 ကလီၢ် အ battery မ့ၢ်ဟးဂီၤဘျီ နပှ့ၤကါလၢအသီန့ၣ်အိၣ်တဘ့ၣ်ဒီး အဃိသတးဒီးန့ၣ် တၢ်ကွၢ်စးတၢ်တခါန့ၣ် မ့ၢ်ခါဆူညါကမၤဝဲဒ်လဲၣ်တဲတဘၣ်ဘၣ်. အဝဲန့ၣ်မ့ၢ်ဝဲဒၣ်မုၢ်ကျိၤဝဲၤကွာ်တခါ လၢတရူးဟဲဂဲၤကလံၣ်ပၣ်ကဝံၤဝဲဒၣ်ရးမး ဒီးပထံၣ်ဘၣ်လၢယိၤသနာ်က့ ပှၤပှ့ၤဝဲဒၣ် ဒီဒူၣ်ဒီထၢယ့လီၤ. ပှၤမ့ၢ်ယဲဒၣ်ဒုး ယကနီၣ်ဆိပာ်စၢၤကါလၢအီၣ်သိလီၤ ယတဲညီလိၤလိၤ. ဘၣ်မနုၤအဃိသတးလဲၣ် ယတနာ်လၢအ quality ထဲန့ၣ်တၢ်ဘၣ် လၢကဂ့ၤဒ်န့ၣ်ဒ်န့ၣ်ဒုး ယတဲတဘၣ်ဒံးဘၣ်. ဘၣ်ဆၣ်သနာ်က့ ခါဆူညါဒုး ပတဲတသ့ဘၣ်မး. မ့မ့ၢ်လၢခဲခါအံၤန့ၣ်ဒုး တကဲထီၣ်ဘၣ်. ယတနာ်အီၣ်လၢကဲၣ်ဆိးဘၣ်. အဝဲန့ၣ်ဘၣ်ဃးဒီးကါဝံၤဘျီန့ၣ် ဖဲအပူၤကွံာ်လၢဝ့ၢ်ဘီကီးန့ၣ် အဝဲတရူးကျးလီၤဝဲဒၣ်အလံာ်မဲာ်ဖျၢၣ် signboard ဖးဒိၣ်တခါလၢဘီကီးပူၤ. တၢ်လၢယိၤကီၢ်န့ၣ် ပဘၣ်သ့ၣ်ညါ တရူးလၢဟဲအိၣ်ပာ်စၢၤလၢခံလၢညါသ့ၣ်တဖၣ်န့ၣ် ပှၤဒိၣ်ကျိၣ်ဒိၣ်စ့လၢယိၤကီၢ်န့ၣ် ပမ့ၢ်တဲလၢတရူးဒုးတကမၣ်ဘၣ်. ဒ်သိးဒီးမတၤဒုလီၤ CP အကစၢ်သ့ၣ်တဖၣ်န့ၣ် ပှၤတဖၣ်န့ၣ် တရူးသွံၣ်ထံလီၤ. မ့ၢ်ပှၤမၤယိၤအီၣ်တီလီၤ. အဃိသတးန့ၣ် ပထံၣ်ဘၣ်လၢတရူးအဝဲကျးလီၤဝဲဒၣ် signboard ဖဲဘီကီးပူၤလၢအပူၤကွံာ်န့ၣ်ဒီး အဝဲဒၣ်အလံာ်မဲာ်ဖျၢၣ်န့ၣ်ဒုးကွဲးလၢတရူးကျိာ်ခဲလၢာ်လီၤ. တမၤဝဲဒၣ်လၢကီၤလၤဝါကျိာ်နီတဖျၢၣ်ဘၣ်. ဘၣ်တၢ်သ့ၣ်ညါက့ၤဝဲဒၣ် အလံာ်မဲာ်ဖျၢၣ်တခါန့ၣ် မၤသးဒ်သိးဒီး လွဲန့ၢ်ဝဲဒၣ် ထံဂုၤကီၢ်ဂၤ လွဲန့ၢ်ဝဲဒၣ်တရူးကဒဲကဒဲလၢအအိၣ်လၢအကီၢ်သ့ၣ်တဖၣ်န့ၣ် မ့ၢ်လိၣ်ဘၣ်ယိၤအလံာ် ယိၤမးပိာ်တ့ၢ် နပှ့ၤအီၤလၢကျိၣ်လၢစ့န့ၢ်ထဲန့ၣ်ထဲန့ၣ်လီၤ. တၢ်တခါန့ၣ် မ့ၢ်တၢ်လၢအလဲၤသးတသ့ဘၣ်. ဘၣ်မနုၤအဃိသတးလဲၣ်, တၢ်လၢယိၤကီၢ်တဘ့ၣ်အံၤ နကန့ၢ်အမးပိာ်တ့ၢ် တမ့ၢ်တၢ်လၢအညီဘၣ်. ဒ်သိးဒီး taekwondo အ coach ကိးဝဲဒၣ် coach ချေယွင်စော တၢ်တဂၤန့ၣ် အလိၤလိၤကန့ၢ်ယိၤ အ citizen န့ၣ် တဲနၤ ပတံထီၣ်တၢ်ဖးပညါ ဟဲကဲယိၤ coach အနံၣ်စှၤလံဝဲလဲၣ်. တၢ်သးကညီၤပီန့ၣ်လီၤ. အဝဲန့ၣ်အခီပညီဒုးကဲထီၣ် တ တၢ်ဘျုးတၢ်ဖှိၣ်နီၤ မၤဒိၣ်ထီၣ်ယိၤအမံၤထဲလဲၣ်ထဲလဲၣ်န့ၣ် ဒီဒူၣ်ဒီထၢညါ, မၤစၢၤယိၤဘၣ်ဃးလၢ taekwondo န့ၣ် တဂၤနံၣ်လံဘၣ်. အန့ၣ်မးန့ၣ် ပှၤပီသးကညီၤအီၤန့ၢ်ဘၣ်ယိၤအ citizen လီၤ. အဃိသတးဒီးန့ၣ် တၢ်လၢယတဲန့ၣ် မ့ၢ်တၢ်လၢအကီဒိၣ်မး လၢနကန့ၢ်ယိၤအ citizen, နကပတံထီၣ် နကဃ့ထီၣ်အဂီၢ်န့ၣ် အတနီၤခိးဖဲန့ၣ်န့ၣ် အနံၣ် 30 မးတန့ၢ်တၢ်ဂီၤဒံးဘၣ်အိၣ်. အဃိသတးဒီးန့ၣ် အဝဲကျးလီၤဝဲဒၣ် sample ကန့ၣ်န့ၣ် ယဆိကမိၣ်သးလၢတမ့ၢ်တၢ်နီတမံၤဘၣ်, အိၣ်ဒၣ်လွဲန့ၢ်ကွဲန့ၢ်ကလံၣ်အီၣ် တရူးကဒဲကဒဲအစ့လီၤ. လၢနမ့ၢ်လိၣ်ဘၣ်ယိၤအတၢ်ဂီၤန့ၣ် တကီဘၣ်ပြဲၤလီၤမၤန့ၢ်နၤ, နဟ့ၣ်လီၤစ့ထဲန့ၣ်ထဲန့ၣ်နဝံၤလီၤ. တၢ်တခါန့ၣ် မ့ၢ်တၢ်မၤဟးဂီၤဝဲဒၣ်ယိၤကီၢ်အမံၤဖးဒိၣ်တခါစ့ၢ်ကီး, အဲၣ်ဒိးတဲဝဲဒၣ်လၢ ညီလီၤ တၢ်လၢယိၤကီၢ်န့ၣ် နဘၣ်သးန့ၢ်တၢ်ဂီၤ အနီၢ်ကီၢ်တမ့ၢ်တၢ်လၢအညီနီတစဲးဘၣ်. ပပှၤကူဖိပှၤကညီဖိ လၢအတၢ်လဲၤခီဖျိအိၣ်သ့ၣ်တဖၣ်န့ၣ် သ့ၣ်ညါလီၤ တၢ်လၢယိၤတၢ်ဂီၤန့ၣ် တမ့ၢ်တၢ်လၢအညီဘၣ်. အဃိသတးဒီး တရူးသ့ၣ်တဖၣ်ဟူးထီၣ်ဝဲဒၣ် ကျးလီၤဝဲထဲလံာ်မဲာ်ဖျၢၣ်တရူးလီၤ. ပှၤတသ့ၣ်ဃီပှၤတသ့ၣ်ညါဘၣ်. ဒ်န့ၣ်အိၣ်ဝဲဒၣ်စ့ၢ်ကီးနီၤ. တခါဒံး ပထံၣ်ဘၣ်ကဒီး အဝဲန့ၣ်ယကတဲတခါဝံၤတခါလီၤ. တခါဒံး ပထံၣ်ဘၣ်လၢတရူး အတၢ်ဖိတၢ်လံၤ လၢအကဟဲအိးထီၣ်ဝဲဒၣ်ကခါအံၤ ဒ်သိးဒီးပကိးဝဲဒၣ်လၢ Lazada မ့ၢ်ဂ့ၤ, တၢ်လၢ Lazada န့ၣ် ယိၤကီၢ်န့ၣ်ဒ်ယဆိကမိၣ်သး ပှၤသ့ၣ်ညါဖးအါညါ Lazada မ့ၢ်ဂ့ၤ Shopee မ့ၢ်ဂ့ၤ, နက order လီၤတၢ်ဖိတၢ်လံၤန့ၣ် နဘၣ်မၢလီၤအီၤဝံၤဘျီန့ၣ်ဒီး အဝဲ company လၢအဆှၢတၢ်ဖိတၢ်လံၤ ဒ်အမ့ၢ်ဝဲ Kerry မ့ၢ်ဂ့ၤ, အဝဲဒၣ် Fresh မ့ၢ်ဂ့ၤ, သ့ၣ်တဖၣ်န့ၣ် ကဟံးထီၣ်ကဒီးဝဲဒၣ် Lazada အတၢ်ဖိတၢ်လံၤဟဲဆှၢကဒီး တပတီၢ်ကဒီး အဝဲန့ၣ်ဒီး ပကတဲတ့ၢ်မးလၢမ့ၢ်တၢ်မၤအီၣ်သကိးမုၢ်ကျိၤဝဲၤကွာ်နီၤ Lazada ဒီးဆါတၢ်န့ၢ်က့ၤ ဒီးကါဒ်အမ့ၢ် Kerry မ့ၢ်ဂ့ၤ Fresh သ့ၣ်တဖၣ်မ့ၢ်ဂ့ၤန့ၣ် အီၣ်ဘၣ်ဝဲဒၣ်လၢတီထီၣ်တီလီၤတၢ်အဖီခိၣ်က့ၤ အဝဲန့ၣ်ဒီးမ့ၢ်တၢ်မၤအီၣ်မုၢ်ကျိၤဝဲၤကွာ်လၢ အိၣ်ဒီးတၢ်ဒိးသန့ၤထီၣ်သး ခီပညီမၤစၢၤလိာ်သးကိးကပၤ ဘၣ်ဆၣ်သနာ်က့ခါအံၤ တရူးကမၤဝဲဒၣ်ဒ်သိးဒီး Lazada သ့ၣ်တဖၣ်န့ၣ်လီၤ. Order လီၤတၢ်ဖိတၢ်လံၤလၢအအိၣ် ဝံၤဘျီန့ၣ် အဝဲတသူဝဲဒၣ် Kerry ဒီး Fresh လၢကဟဲဆှၢန့ၢ်နၤဘၣ်. အ import လီၤ အကစၢ်မီၤတကါလီၤ တရူးကါဟဲကၠီၤလၢတရူးကီၢ် ကဟဲစံၣ်ဆှၢတၢ်ဖိတၢ်လံၤလၢယိၤကီၢ်အံၤလီၤ. တသူယိၤအကါဘၣ် နထံၣ်ဧါန့ၣ်. တၢ်ဃိသတးဒီးတၢ်တခါန့ၣ် မၤသးဒ်သိးဒီး ကၠီမၤတဂၤ ကၠီအီၣ်တဂၤလီၤ. တနီၤန့ၣ်ယိၤနီတစဲးဘၣ်. အခီပညီန့ၣ် နဟဲဃုအီၣ်ကျိၣ်ဃုအီၣ်စ့လၢယိၤကီၢ်လဲၣ်. နကဟဲအီၣ်ပှၤယိၤကီၢ်အစ့ဘၣ်ဆၣ်သနာ်က့ နကငါကွၢ်ယိၤကါဒ်သိးဒီးကလဲၤဆှၢန့ၢ်နတၢ်ဖိတၢ်လံၤအဂီၢ်န့ၣ် တငါဘၣ်. မၤအကစၢ်ကါလၢတရူးကီၢ်ဟဲကၠီၤဝဲဒၣ်. တၢ်ဃိသတးဒီးဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ယဆိကမိၣ်သးလၢယိၤပဒိၣ်မ့ၢ်ဘံၣ်မဲာ်တဲာ်နါ မ့ၢ်တကျၢၤတငါတၢ်နီတမံၤဘၣ် နမၤကၢ်ယံာ်ယံာ်ဒီးတကဲထီၣ်ဘၣ်. နီတကဲထီၣ်ဘၣ် တရူးအီၣ်လၢာ်လီၤ ယတဲနၤ. အဝဲန့ၣ်တၢ်ဂ့ၢ်တခါ လၢညါအပူၤကွံာ် ယကတဲဒီးလၢအသီတခါဘၣ်ဃးဒီး tourist นักท่องเที่ยว ယိၤကိးဝဲဒၣ် ပှၤလၢဟဲဟးသ့ၣ်တဖၣ်တရူးန့ၣ် တနံၣ်ဘၣ်တနံၣ်န့ၣ် အသူဝဲ ဟဲဟးလၢယိၤကီၢ်ရးမး. အဃိသတးဒီးန့ၣ် အဝဲဒၣ်ယိၤကိးဝဲ ไกด์เถื่อน ပှၤစကပျး ပှၤလၢဆှၢလီၢ်ဆှၢလီၤတၢ်သ့ၣ်တဖၣ်လၢတဖိးသဲစးဘၣ်သ့ၣ်တဖၣ်န့ၣ် တရူးသ့ၣ်တဖၣ်န့ၣ်အိၣ်နၤဧၢ. တၢ်အသူဝဲသ့ၣ်တဖၣ်သ့ၣ်ညါဝဲဒၣ်တရူးဟဲဟးလၢယိၤကီၢ်အါ. အဃိသတးဒီးန့ၣ် ไกด์เถื่อน သ့ၣ်တဖၣ်န့ၣ် အဝဲဒၣ် အနီၢ်ကီၢ်တၢ်လၢ ไกด์ န့ၣ် ပှၤဟ့ၣ်လီၤဝဲဒၣ်မူဒါကဘၣ်မ့ၢ်ယိၤလီၤ လၢမၤအီၣ်မုၢ်ကျိၤဝဲၤကွာ်တခါအံၤသ့ ကလုာ်ဂၤတဘၣ်တၢ်ဟ့ၣ်အခွဲးဘၣ်. ဘၣ်ဆၣ်သနာ်က့အသူဝဲသ့ၣ်တဖၣ်န့ၣ် မၤဟုၣ်အီၣ်ဝဲဒၣ် တၢ်အဝဲသူဝဲသ့ၣ်တဖၣ်ကဲတရူး တဲတရူးကျိာ်ဘၣ် အဃိသတးတရူးဟဲ အသူဝဲသ့ၣ်တဖၣ်လဲၤဆှၢဝဲဒၣ်သ့ လဲၤဟးဂူာ်ဝဲဒၣ်သ့ ဒ်အန့ၣ် အခီပညီန့ၣ် တငါယိၤဘၣ် တတူၢ်လၢၤစ့လၢကမၢယိၤ ပၢဆှၢအီၤလဲၤလၢန့ၣ်လဲၤလၢအံၤဘၣ် အသူဝဲကဒဲကဒဲလီၤဆၢသၢအီၣ်လိာ်သး လဲၤအီၣ်ဂုာ်ဝဲဒၣ်တၢ်အီၣ်ဆဲန့ၣ် တမ့ၢ်ယိၤဆဲဘၣ် တရူးအဆဲကဒီး အဆဲမ့ၢ်ယကျါလီၤထဲတရူးကျိာ်လီၤ. အခီပညီန့ၣ် ပကတဲကလဲၣ်ဃီလဲၣ် တၢ်ဘၣ်ဘျုးဒ်သိးဒီးကဟဲဘျၢလီၤကျိၣ်ဘျၢလီၤစ့လၢယိၤကီၢ် ယိၤကန့ၢ်ဘၣ်စ့ကလဲၤအီၣ်ဝဲယိၤအဖးကဖီတခွး နီၢ်ကလဲၤအီၣ်ဝဲယိၤကိၣ်တယိာ်တခွး တအီၣ်ဘၣ် အီၣ်ထဲအသူဝဲကဒဲကဒဲအတၢ်အီၣ်လီၤ. အဝဲန့ၣ်တၢ်မၤအီၣ်မုၢ်ကျိၤဝဲၤကွာ်လၢအမၤတၢ်ဘၣ်ဒိဆါ ယိၤအထံကီၢ်ကလုာ် နီၢ်ကိးဝဲဒၣ်လၢ ไกด์เถื่อน ကကအံၤန့ၣ်အိၣ် ဒ်သိးဒီးကငါယိၤလၢကလဲၤဆှၢထီၣ်ဆှၢလီၤ ကငါ bus ကါမနုၤမတၤယိၤအကါတငါဘၣ် အသူဝဲအကါလီၤ. တရူးကဒဲကဒဲအကါလီၤ. ဘၣ်မတၤလဲၣ် ပှၤသ့ၣ်တဖၣ်န့ၣ် ဟဲဘျၢလီၤဘၣ်စၢၤအသး လၢယိၤကီၢ်န့ၣ် အနံၣ်လၢအဆံလံ တနီၤနီၤန့ၣ် ဆှါသံကလၤဃီလီၤ. အကျိၣ်အစ့န့ၣ် တဘၣ်မးတပျဲနုာ်လီၤဝဲဒၣ်လၢယိၤအထၢၣ်ပူၤဘၣ်. ကဒဲကဒဲန့ၣ် အီၣ်ဒၣ်ဝဲ မၤဒၣ်ဝဲ ဆှၢဒၣ်ဝဲ လဲၤဒၣ်ဝဲ ဟဲမၤအီၣ်မုၢ်ကျိၤဝဲၤကွာ်လၢယိၤကီၢ်လၢယိၤတဒိးန့ၢ်ဘၣ်စ့ဘၣ်နီၤ ဘၣ်ဃးဒီး tourist ကကါအံၤန့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. ကဲ ယကတဲကဒီးတခါကဒီး ကိးကိးလၢာ်လၢာ်ခါခါအံၤ နီၤ ကဟဲအိးထီၣ်ဝဲဒၣ် တၢ်ဆါတၢ်ပှ့ၤဒ်သိးဒီး 7-Eleven လၢယိၤကီၢ် တရူးအတၢ်လီၤ. ကဟဲဆီလီၤဝဲဒၣ် ဒ်သိးဒီး 7-Eleven န့ၣ်လီၤ. အကိာ်ပူၤန့ၣ် ကဆါတၢ် လုၢ်တၢ်ပှ့ၤသ့ၣ်တဖၣ်န့ၣ် အပှ့ၤကလံၤဘၣ်ဘၣ်ဖိလီၤ. နီၤ တၢ်လၢတရူးန့ၣ် အဆါတၢ်ပှ့ၤဘၣ်နီၢ်ကီၢ်လီၤ. ဒ်သိးဒီးအဝဲဒၣ်အံၤ tablet အ case ကကါအံၤန့ၣ် နီၤ အဝဲနမ့ၢ်ပှ့ၤလၢယိၤကီၢ်န့ၣ် တခါန့ၣ် ကလီၤတဲာ်ဝဲဒၣ် လွံၢ်ပီၢ်ယဲၢ်ပီၢ် အဝဲန့ၣ် ပကတဲတ့ၢ်မးလၢအယိယိလီၤ. လွံၢ်ပီၢ်ယဲၢ်ပီၢ် ဘၣ်ဆၣ်နာ်က့ နမ့ၢ်မၢလီၤလၢ Lazada တရူးသနာ်က့ အဝဲဟဲဆါတၢ်လၢ Lazada ဖိယဲၢ် ခံပီၢ်လီၤ. ပျဲ ဂ့ၤန့ၢ်အံၤတၢ်တခါအံၤန့ၣ် ယဲၢ်ကသုၣ်ယတဲနၤ နီၤ ခံပီၢ်လီၤ. တၢ်မ့ၢ်တၢ်နဘၣ်အိၣ်ခိးယံာ်တစဲးဖိ တၢ်အဝဲ import ဒီးလၢတရူးကီၢ်မး အခါခါအံၤန့ၣ် အဝဲကဟဲအိးထီၣ်ဝဲဒၣ်ဒ်သိးဒီး 7-Eleven လၢယိၤကီၢ် ကဆါဝဲဒၣ်တၢ်ပှ့ၤဘၣ်ဘၣ်ဖိလီၤ. နတယာ်ပၠးကွၢ်ဟ့ၣ်တၢ်အဒိနီၤ တၢ်နုၢ်ထံတဒၢယဲၢ် နမ့ၢ်ပှ့ၤအီၣ်လၢယိၤကီၢ်ဟ့ၣ်တၢ်ဒိတၢ်တခါအံၤ အဝဲယဒူဒူအတၢ်နုၢ်ထံနီၤ တၢ်တခါအံၤအပှ့ၤဒိတစဲးဖိ တၢ်နုၢ်ထံဒ်သိးဒီးမုၢ်ကီၢ်ယပျးသုန့ၣ် မ့မ့ၢ်လၢယိယိဖိနီၤ နမ့ၢ်ပှ့ၤအီၣ်လၢ 7-Eleven န့ၣ် တဒၢန့ၣ်ကဘၣ်ဝဲဒၣ် 13 ဘး ဟ့ၣ်တၢ်ဒိ တရူးမ့ၢ်ဟဲကၠီၤဆါဝဲမ့ၢ်ဆါ 5 ဘး နယိၤဆါဝဲကန့ၢ်ဒံးဧါ, ယကစးပျၢ်ကနၤထံၣ် နယိၤဆါဝဲကန့ၢ်ဒံးဧါ, အရသာဒ်သိးသိး ဆၢဒ်သိးသိး ဝံၣ်ဒ်သိးသိး, ယိၤဆါ 13 ဘး တရူးဆါ 5 ဘး, နကနၣ်ကွၢ်မး ပှၤမၤလဲၤမၤကၤအီၣ်တၢ်လၢယိၤကီၢ်တသံယၤ, အဃိသတးဒီးအဝဲအံၤ မ့ၢ်ဝဲဒၣ်တၢ်မၤလဲၤမၤကၤတခါ နီၤ လၢကဒီၣ်တဲာ်ကွံာ်ဝဲဒၣ်ပှၤမၤလဲၤမၤကၤအီၣ်တၢ်လၢယိၤကီၢ်သ့ၣ်တဖၣ်အစုအခီၣ် နီၤ ကကဲထီၣ်က့ၤငါအါ ကသံကွံာ်ဝဲဒၣ်တဘျီတစဲးတဘျီတစဲးဝံၤဘျီန့ၣ်ဒီး တရူးအတၢ်သ့ၣ်တဖၣ်န့ၣ် ကမူထီၣ်ဝဲဒၣ်လီၤ. နီၤ ယိၤမ့ၢ်သံဘျီန့ၣ် ခီပညီပြၢဒီးတရူးတန့ၢ်လၢၤဘၣ်, ပြၢတသ့လၢၤဘၣ်, ဆါတၢ်ပှ့ၤဘၣ်ဒ်သိးသူဝဲသ့ၣ်တဖၣ်ဆါတန့ၢ်ဘၣ်, နီၤ ပဆါဘၣ်မတၤလဲၣ် ပလဲၤပှ့ၤပှ့ၤဒိၣ်ဒံး ပဘၣ်ဟဲက့ၤဆါပှ့ၤဘၣ် ပမၤတန့ၢ်ဘၣ်, တရူးဃီန့ၣ် တၢ်ဝဲ import ဒီးလၢကစၢ်ကီၢ်ဒီး ဟဲကၠီၤဃီ ဟဲလူလီၤဃီဒီဒူၣ်ဃီဟ့ၣ်, နီၤ ဆါဝဲဒၣ်ပှ့ၤဘၣ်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 ကကန့ၣ်န့ၣ် တုၤမ့ၢ်လၢပှၤပြၢဒီးတနၢၤဘၣ်န့ၣ် ခဲကီး ဘၣ်ဃးဒီးတၢ်မၤလဲၤမၤကၤမုၢ်ကျိၤဝဲၤကွာ် ဘၣ်ဃးဒီးပစ္စည်းမနုၤမတၤပှဲၤမ့ၢ်လဲၣ် အသူဝဲကအီၣ်ကတူၢ်အီၣ်ကလီၤအီၣ်လၢာ်အီၣ်ကၠီအီၣ်ဝဲဒၣ်ယိၤကီၢ်ဒီတဘ့ၣ်ခဲလၢာ်န့ၣ်လီၤ. အဝဲန့ၣ်မ့ၢ်တၢ်လၢအလီၤဘၣ်ယိၣ်တခါ နီၤ ဘၣ်ဃးဒီးတရူးပှၤမၤအီၣ်မုၢ်ကျိၤဝဲၤကွာ်လၢအတတီဒီးယိၤဘၣ်သ့ၣ်တဖၣ် စးထီၣ်ကဲထီၣ်အသးရုရုလံခါခါအံၤ, နီၤ အဘူးကတၢၢ်ဒ်သိးဒီးပထံၣ်ဘၣ်လၢ online တၢ်လံၣ်အီၣ်လီအီၣ် ပှၤလၢအဟူးဂဲၤသ့ၣ်တဖၣ် ပှၤလၢအတီခိၣ်ရိၣ်မဲမတၤတဂၤလီၤ တရူးလီၤ. နီၤ ပှၤသ့ၣ်တဖၣ်န့ၣ် တမ့ၢ်မၤဂ့ၤတၢ်ဘၣ်, မၤအၢတၢ်မၤဟးဂီၤတၢ်လီၤ. အဃိသတးဒီးန့ၣ် ပဘၣ်ပလီၢ်သူၣ် ပဘၣ်ပလီၢ်သးဒိၣ်မး. ယဆိကမိၣ်သးတမ့ၢ်ထဲလၢယိၤကီၢ်တဘ့ၣ်ဘၣ် တၢ်ကဲထီၣ်သးကါအံၤ လၢထံဂုၤကီၢ်ဂၤ လၢအမဲရကၤကီၢ်နာ်က့ ယဆိကမိၣ်သးကအိၣ်စ့ၢ်ကီး. အဃိန့ၣ် အဝဲအံၤမ့ၢ်ဝဲဒၣ် တၢ်ကပၢဝဲဒၣ်ဟီၣ်ခိၣ် တၢ်ကဒုးနၢၤမၤနၢၤဝဲဒၣ်ဟီၣ်ခိၣ်လၢတၢ်ဖိတၢ်လံၤ နီၤ ကိးကလုာ်ဒဲး ဒ်သိးဒီးဆ့ကူဆ့ကၤသနာ်က့ အသုဝဲပာ်လီၤဆါဝဲဒၣ် လၢယိၤကီၢ်န့ၣ် ပှၤဆါဆ့ကၤ ဂျင်းဘောင်းဘီ မ့ၢ်ဂ့ၤဂ့ၤ တဘ့ၣ်သၢပီၢ်လွံၢ်ပီၢ် အဝဲဆါဝဲဒၣ်တဘ့ၣ်ပီၢ် 20 တဘ့ၣ် 90 တဘ့ၣ် 80 နယိၤလဲၤပြၢကနၢၤဝဲလဲၣ် ပှၤတဂၤနမၤကန့ၣ် နီၤ အဃိသတးဒီးန့ၣ် အဝဲအံၤမ့ၢ်ဝဲဒၣ်တၢ်လၢအလီၤဘၣ်ယိၣ်ဒိၣ်ကတၢၢ်တခါ ဒ်သိးဒီးထံကီၢ်လၢအဘူးဘူး လါ နီၤ ပထံၣ်ဘၣ်ဘျီလံ တိဒီးတရူးအတၢ်န့ၣ် ဝံၤဘျီန့ၣ် မတၤလီၤ Cambodia ဘျီလံ နီၤ တိဒီးတရူးအတၢ်န့ၣ် နထံၣ်ဧါန့ၣ် အဃိသတးဒီးအဝဲအံၤ မ့ၢ်ဝဲဒၣ်တၢ်လၢအလီၤဘၣ်ယိၣ်ဒိၣ်မးလၢတရူးအတၢ်ဟူးတၢ်ဂဲၤဒ်အံၤ ဒ်သိးယတဲမုၢ်ကီၢ်န့ၣ်လီၤနီၤ တမ့ၢ်ယတဲဆူးတဲဆါတရူးလၢအတီအလိၤ တမ့ၢ်ယတဲဆူးတဲဆါတရူးအပဒိၣ်ဘၣ် နီၤ ယတဲဒၣ်တၢ်တရူးလၢအမၤအီၣ်မုၢ်ကျိၤဝဲၤကွာ်လၢ တထံၣ် ပကတဲဒ်လဲၣ် ကအီၣ်ဝဲဒၣ်တကပၤလီၤ တနီၤန့ၢ်ပှၤဂၤဘၣ် ကကန့ၣ်န့ၣ် မ့ၢ်တၢ်လၢအလီၤဘၣ်ယိၣ်ဒိၣ်ကတၢၢ် လၢကီၢ်ကၠီၣ်တဲၣ် ဒီတဘ့ၣ်ညါအံၤအဖီခိၣ်အဂီၢ်န့ၣ်လီၤ. အနီၢ်ကီၢ်န့ၣ်အိၣ်ဒံးဒီဒူၣ်ဒံး ယတဲနၤဒီပုၢ်ဒီဝဲၢ် နီၤ တရူးအတၢ်ဟူးတၢ်ဂဲၤအအံၤန့ၣ် ယတဲမးန့ၣ် တမ့ၢ်တၢ်ကစီၣ်ဘၣ် နီၤ မံးနံး 14 ပနံးန့ၣ် ယမ့ၢ်အူအူအူဒ်န့ၣ် ကလွဲၤဒံးဖးယံာ်ဒံးတၢ်တခါအံၤ အဃိသတးဒီးန့ၣ်ဒီး ဆၢမုၢ်လၢ်လၢပကဘၣ်ကၠီၣ်မဲာ်ကၠီၣ်နါတစဲးဖိဘၣ်ဃးဒီး အဝဲဒၣ်တရူးအတၢ်ဟူးတၢ်ဂဲၤတခါခါအံၤနီၤ, အဝဲတမ့ၢ်လၢကဟဲမၤဒိၣ်ထီၣ်ထီထီၣ်နထံနကီၢ်ဘၣ်. ပှၤဝဲန့ၣ် ဟဲဃုအီၣ်တၢ်ဘျုးလိၤလိၤလီၤနီၤ, ကအီၣ်ဝဲဒၣ်တမျိုးလီၤ, တဒုးအီၣ်နၤဘၣ် ဒ်သိးယတဲန့ၣ်အတၢ်န့ၣ်, မၤဝဲဒၣ်ဒ်သိးဒီးကအီၣ်ဝဲဒၣ်အဂီၢ်လီၤ. အဃိသတးဒီးပဘၣ်ပလီၢ်သးနီၤ, အဝဲအံၤန့ၣ်မ့ၢ်ဝဲဒၣ် တရူးအတၢ်ဟူးတၢ်ဂဲၤန့ၣ်လီၤ. မ့မ့ၢ်တရူးလၢအဟဲလၢညါလၢညါ အအဲၣ်ဒီးပှၤကူပှၤကညီအိၣ်ဒီး အဲၣ်ဒီးပှၤကညီဝံၤဘျီန့ၣ်ဒီး မၤလဲၤမၤကၤအီၣ်လၢထံဆၢကီၢ်ဆၢတၢ်သ့ၣ်တဖၣ်န့ၣ် တၢ်ကီတၢ်ခဲတအိၣ်ဘၣ်. ဒ်သိးလၢမဲၢ်တရံးပူၤ ပကိးဝဲဒၣ် မောင်မောင်ဆဲဆါ တၢ်တုၤခါအံၤ ထံၣ်ဧါ, အဝဲန့ၣ်တမၤနၢၤအီၣ်ပှၤကညီဘၣ် ငါပှၤကညီကဲအပျဲၢ်တၢ်ဃီ မ့မ့ၢ်တၢ်တဒူၣ်န့ၣ် ပှၤနဘၣ်စံးဘျုးအီၤ, နဘၣ်စံးဘျုးအီၤ, အိၣ်ဝဲဒၣ်ယိယိ အီၣ်ဝဲဒၣ်ယိယိလၢပှၤကူဖိပှၤကညီဖိအကျါ, မၤလဲၤမၤကၤတၢ်န့ၣ်ပှဲၤဆံလံလဲၣ် လၢပနီၢ်ဆံးခါလၢ မောင်မောင်ဆဲအိၣ်တုၤခါအံၤ, မ့ၢ်အကစၢ်ဒုးတအိၣ်လၢၤဘၣ် အိၣ်က့ၤလၢအပုၢ်ဧါ လီၤဂာ်ဘၣ်ယၤ, ဟဲမၤလဲၤမၤကၤအီၣ်က့ၤတၢ်တပတီၢ်ဘၣ်တပတီၢ် အသုဝဲအိၣ်မူဝဲဒၣ်သ့, ဒီးကဲဘျုးစ့ၢ်ကီးလၢ ပကတဲတ့ၢ်မး ပပှၤကညီဖိသ့ၣ်တဖၣ်အဂီၢ်န့ၣ်ဒီး ပဘၣ်သးခု, မ့မ့ၢ်ပှၤဒ်န့ၣ်သ့ၣ်တဖၣ်န့ၣ် ပတတဲအါဘၣ် ပဘၣ်စံးဘျုးအီၤဒၣ်ဃီ, တရူးလၢဟဲအိၣ်လၢညါလၢညါဒ်န့ၣ်သ့ၣ်တဖၣ်န့ၣ် အိၣ်ဒီဒူၣ် လၢထံဆၢကီၢ်ဆၢလၢမၤတီအီၣ်တီယဲန့ၣ်န့ၣ် တၢ်ဒူၣ်န့ၣ် ပဘၣ်စံးဘျုးအီၤ, မ့မ့ၢ်လၢနတၢ်ဟဲလိၤလိၤလၢတရူးကီၢ် ကအီၣ်ကတူၢ်အီၣ်ကလီၤတၢ်ဒူၣ်န့ၣ်ဒုး တၢ်ဒူၣ်ဒုးမၤဘူးအါတဂ့ၤ ပှၤတဂၤ, ဟးဂူာ်ဟးဂီၤလၢာ်လီၤ. တဲဒၣ်စ့ၢ်ထီၣ်ထဲအံၤလီၤ တၢ်ဘျုး.